လၢပတၢ်အိၣ်မူပူၤန့ၣ် ပကဘၣ်ဆဲးလဲၤဆူညါကွ့ၢ်ကွ့ၢ်လီၤ. တဘၣ်ကွၢ်တၢ်လၢတၢ်လီၢ်ခံတဖၣ်လၢအပူၤကွံာ် နမၤကမၣ်ဘၣ်တၢ်ကအိၣ်ဘၣ်ဖုး နကလီၤဃံၤအိၣ်ဘၣ်ဖုး ဘၣ်ဆၣ်ဒီး တၢ်ကစီၣ်တဂီၤညါအံၤလၢနဂီၢ်လၢပဝဲဒၣ်ကိးဂၤဒဲးအဂီၢ် အဝဲဒၣ် ပကဘၣ်ဆဲးလဲၤဆူညါ ကွၢ်တၢ်ဆူတၢ်မဲာ်ညါဖီတၢၣ်လၢ ကစၢ်ယွၤကိးထီၣ်ပှၤလၢပကဘၣ်ဆဲးလဲၤ တဘၣ်အိၣ်မူလၢ နတၢ်အိၣ်မူလၢအပူၤကွံာ်တခါန့ၣ်ဘၣ်. ကစၢ်ယွၤဘၣ်သးလၢပအိၣ်ကွၢ်တၢ်ဆူညါဒီးဆဲးလဲၤကွ့ၢ်ကွ့ၢ်. သရၣ်ပီလူးကွဲးဟ့ၣ်ဂံၢ်ဟ့ၣ်ဘါဝဲဖဲ ဖံလံးပံးခိၣ် 3 ဆၢဖိ 12 တုၤလၢ 14 န့ၣ် ကွဲးဒၣ်ဒ်အံၤနီၤ, ယတစံးလၢယဒိးန့ၢ်ဘၣ်လံတၢ်အံၤမ့ၢ်ဂ့ၤ, ယလၢထီၣ်ပှဲၤထီၣ်လံမ့ၢ်ဂ့ၤန့ၣ်ဘၣ်. သရၣ်ပီလူးတဲ မ့မ့ၢ်ယဂဲၤပျုၢ်ဂဲၤဆးဒ်သိးယကဒိးန့ၢ်ဘၣ်ခိၣ်ဖးလၢအမ့ၢ်ယ့ၣ်ၡူးခရံာ်မၤန့ၢ်လံယၤ လၢကစၢ်ဒၣ်ဝဲအဂီၢ်န့ၣ်လီၤ. ဆၢဖိ 13, ယဒီပုၢ်ဝဲၢ်သ့ၣ်ဧၢ, ယတဆိကမိၣ်လၢယဒိးန့ၢ်လံတၢ်န့ၣ်ဘၣ်. မ့မ့ၢ်တၢ်ထဲတမံၤဧိၤလၢယမၤအီၤန့ၣ် မ့ၢ်တၢ်သးပ့ၤနီၣ်ကွံာ် တၢ်အိၣ်လၢယလီၢ်ခံ. ပှၤကိးဂၤဒဲးတဲ သးပ့ၤနီၣ်ကွံာ် တၢ်အိၣ်လၢယလီၢ်ခံ. လၢပဝံၤသရၣ်ပီလူး အဝဲဒၣ်ကဟးမၤသံဘၣ်ပှၤခရံာ်ဖိအိၣ် တချုးလၢ ကစၢ်ယွၤကိးထီၣ်ဒံးဘၣ်ဂၤ, ဟးမၤသံဘၣ်ပှၤခရံာ်ဖိမ့ၢ်ဂ့ၤ, မၤကမၣ်တ့ၢ်လၢအပူၤကွံာ်ကအိၣ်မ့ၢ်ဂ့ၤ, ဘၣ်ဆၣ်ဒီး တၢ်လၢသရၣ်ပီလူးဟ့ၣ်ဂံၢ်ဟ့ၣ်ဘါဖဲအံၤန့ၣ် တဲဝဲဒၣ်မ့မ့ၢ်တၢ်လၢပူၤ ယလီၢ်ခံဒိၣ်န့ၣ် ယသးပ့ၤနီၣ်ကွံာ်လံ. တၢ်ထဲတမံၤဧိၤလၢယမၤအီၤန့ၣ် မ့ၢ်တၢ်သးပ့ၤနီၣ်ကွံာ်တၢ်အိၣ်လၢယလီၢ်ခံ, ဒီးယကျဲးစၢးအဂ့ၤကတၢၢ်ဒ်သိးယကတုၤဃီၤဆူတၢ်အိၣ်လၢယမဲာ်ညါန့ၣ်လီၤ. ဆၢဖိ 14, လၢတၢ်န့ၣ်အဃိ ယဃ့ယဲလိၤလိၤဆူဖီတၢၣ်ဒ်သိးယကဒိးန့ၢ်ဘၣ်ခိၣ်ဖး လၢအမ့ၢ်ဝဲကစၢ်ယွၤအတၢ်ကိးခီဖျိယ့ၣ်ၡူးခရံာ် ဆူတၢ်အိၣ်မူလၢထးန့ၣ်လီၤ. တၢ်သၢထံၣ် တၢ်တၢထံၣ်သရၣ်ပီလူးတဲ တၢ်အိၣ်လၢယလီၢ်ခံဒိၣ်န့ၣ် သးပ့ၤနီၣ်လံ. အဝဲဒၣ်တဘၣ်အိၣ်ဘၣ်ဘၣ်ဖဲန့ၣ်လၢၤဘၣ်. လၢခံတထံၣ်န့ၣ် တၢ်ယကျဲးစၢးအဂ့ၤကတၢၢ်ဒ်သိးယကတုၤဃီၤဆူတၢ်အိၣ်လၢယမဲာ်ညါ. ခဲခဲတၢ်လၢနလီၢ်ခံဒိၣ်န့ၣ် တလိၣ်ကွၢ်လၢၤဘၣ်, သးပ့ၤနီၣ်ဝံၤခဲလၢာ်, ဂဲၤဆၢထၢၣ် လၢဒ်န့ၣ်န့ၣ် တၢ်လၢအိၣ်လၢနမဲာ်ညါန့ၣ်မတၤလဲၣ်. လၢဒ်ဆၢဖိ 14 န့ၣ် တဲဝဲလၢတၢ်န့ၣ်အဃိ ယဃ့ယဲလိၤလိၤဆူဖီတၢၣ်ဒ်သိးယကဒိးန့ၢ်ဘၣ်ခိၣ်ဖး လၢအမ့ၢ်ဝဲကစၢ်ယွၤအတၢ်ကိး, ကစၢ်ယွၤအတၢ်ကိးထီၣ်, သရၣ်ပီလူးန့ၣ် သ့ၣ်ညါဝဲလီၤတံၢ် ကစၢ်ယွၤအတၢ်ကိးထီၣ်န့ၣ် မ့ၢ်မတၤလဲၣ်, ဒီးအဝဲသ့ၣ်ညါဝဲ, ဒီးအဝဲကပီထီၣ်ကျဲတဘိန့ၣ်လိၤလိၤလီၤ. ဒ်သိး ဝံသးစူၤနီၤ ဒ်သိးအဝဲဒၣ် နတၢ်ကိးထီၣ်မ့ၢ်ရှဲလံဘျီဒုန့ၣ် နတၢ်ဆၢကတီၢ်န့ၣ် နကမၤလၢာ်ဂီၤစှၤလီၤဖးဒိၣ်, ဘၣ်မနုၤဃိလဲၣ် နသ့ၣ်ညါလီၤတံၢ်လံလၢ နကပီထီၣ်ကျဲတဘိအံၤ နကလဲၤလိၤလိၤတၢ်တဘိအံၤလီၤ. န့ၣ်လၢနတဟးမၤလၢာ်ဂီၤတၢ်ဆၢကတီၢ်လၢအဂၤလၢအဂၤဘၣ်. ပှၤ ပတဲဒိပှၤတဂၤအတၢ်ကိးထီၣ်မ့ၢ်တလီၤတံၢ်ဘၣ် မ့ၢ်တသ့ၣ်ညါလီၤတံၢ်တၢ်လၢကစၢ်ယွၤကိးထီၣ်ဘၣ် အဝဲသ့ၣ်ကဟး အဝဲဒၣ်ကဟးမၤတၢ်လၢကဲလၢကဲလၢကဲနီၤ, ဘၣ်ဆၣ်ဒီး တၢ်တလိၣ်ကဲထီၣ်မူနီၢ်နီၢ်ဘၣ်လၢ အတၢ် ဘၣ်သ့ၣ်ကမၤလၢာ်ဂီၤတၢ်ဆၢကတီၢ်သ့က့ၤ, အဝဲဒၣ် တၢ်လၢအဘျုးအဖှိၣ်တအိၣ်ဘၣ် ကအိၣ်, ဘၣ်ဆၣ်ဒီးသရၣ်ပီလူးန့ၣ် အဝဲတၢ်ကိးထီၣ်ရှဲရှဲအသ့ၣ်ညါဝဲ အကဘၣ်လဲၤ အကဘၣ်မၤတၢ်တခါအံၤ တၢ်ကစၢ်ယွၤကိးထီၣ်ကဘၣ်မၤဝံၤဝဲ, အဝဲပီထီၣ်ကျဲလိၤလိၤ. အဃိန့ၣ် ပှၤဟီၣ်ခိၣ်ဖိလၢအသ့ၣ်ညါတၢ်ကိးထီၣ်လီၤတံၢ်လီၤဆဲး ကစၢ်ယွၤဖိလံၤလၢသ့ၣ်ညါတၢ်ကိးထီၣ်လီၤတံၢ်လီၤဆဲးဒိၣ်အံၤန့ၣ် အဝဲတုၤလၢသ့ၣ်ညါဝဲလံန့ၣ် ခံထံၣ်တထံၣ်ကဘၣ်ပာ်လီၤသးလၢ okay ယသ့ၣ်ညါလံ မ့ၢ်ဝဲဒၣ်တၢ်တခါအံၤလီၤ ကစၢ်ယွၤကိးထီၣ်ယၤလၢယကဘၣ်မၤတၢ်ဝဲအံၤလီၤ. ဒီးအန့ၣ်လီၤဒုး အတမၤလၢာ်ဂီၤတၢ်ဆၢကတီၢ်လၢအဂၤလၢၤဘၣ်. အဝဲကပီထီၣ်ကျဲဘိန့ၣ် ကလဲၤလိၤလိၤလီၤ. ဒ်သိးသရၣ်ပီလူးန့ၣ် တဲဝဲဒၣ် လၢတၢ်န့ၣ်အဃိ ယဃ့ယဲလိၤလိၤဆူဖီတၢၣ်ဒ်သိးယကဒိးန့ၢ်ဘၣ်ခိၣ်ဖး လၢအမ့ၢ်ဝဲကစၢ်ယွၤအတၢ်ကိးခီဖျိယ့ၣ်ၡူးခရံာ် ဆူတၢ်မူလၢထး ဖဲပအိၣ်မူဟီၣ်ခိၣ်ချၢ တဘၣ်ဆိကမိၣ်ကတၢၢ်ဖဲလီၤ ပမ့ၢ်သးပှၢ်ထီၣ် အနံၣ်ခဲကလၢဒုး ပကအိၣ်ဘှံးအိၣ်သါ ပကလဲၤ ပကအိၣ်ဒီးဖိဒီးလံၤ ပကလဲၤပှ့ၤအိၣ်ဒီးလၢထံကျိနံၤ လၢပီၣ်လဲၣ်နံၤမတၤ တဘၣ်ဆိကမိၣ်ကတၢၢ်တုၤဖဲန့ၣ်ဘၣ်နီၤ. ဆိကမိၣ်ဆူတၢ်လၢထး လၢတၢ်အိၣ်မူဝံၤလီၢ်ခံလၢဟီၣ်ခိၣ်ချၢန့ၣ် နဘၣ် plan ပာ်စၢၤ နကဘၣ်ကတီၤစၢၤဆိ နက့ၤအိၣ်ယကလဲၣ် နက့ၤအိၣ် ဒီးခးအိၣ်ပှဲၤဖျၢၣ်လဲၣ် ဒီးဒိၣ်ဧါဒီးဆံးဧါ နကဘၣ်တၢ်မူလၢထး တၢ်မူဝံၤလီၢ်ခံန့ၣ်န့ၣ် တၢ်မူလီၤထူလီၤယိာ်. အဃိန့ၣ် တဂီၤညါတၢ်ဟ့ၣ်ဂံၢ်ဟ့ၣ်ဘါလၢပဝဲဒၣ်အဂီၢ်န့ၣ် တၢန့ၣ် သးပ့ၤနီၣ်တၢ်အိၣ်လၢနလီၢ်ခံဒူၣ်န့ၣ် ဆိကမိၣ်ပှဲၤန့ၣ်ဘၣ်လီၤ. တဘၣ်ပျဲမုၣ်ကီၤလံၢ်ဒိးနခိၣ်နူာ်ဘဲးဘဲးဖဲန့ၣ်ဘၣ်. တၢန့ၣ် ပတုာ်ဆိကမိၣ်, ခံန့ၣ်န့ၣ် ကွၢ်က့ၤတၢ်လၢဆူညါ, မ့ၢ်တသ့ၣ်ညါဘၣ်ဃ့ဘါထုကဖၣ်ကစၢ်ယွၤ ယ ready လံလၢယကလဲၤဆူညါ, တၢ်လၢအပူၤကွံာ်ဒူၣ်န့ၣ်န့ၣ် ယသးပ့ၤနီၣ်လံ, ဒီးယ ready လၢယကလဲၤဆူညါလံ, ဒုးထူၣ်ဖျဲးထီၣ်က့ၤယၤ, နဲၣ်ယၤကျဲ, ယလဲၤလၢ ယကစၢ်ဒၣ်ဝဲ ယလဲၤတဘၣ်ဘၣ်, ယကဘၣ်လဲၤဒ်လၢယတသ့ၣ်ညါဘၣ်, ဘၣ်ဆၣ်ဒီး နတဲတၢ်လီၤလိၤလိၤ ကစၢ်ယွၤန့ၣ် အဲၣ်ဝဲဒၣ်လၢနကကတိၤတၢ်ဒီး အဝဲဒၣ်လိၤလိၤသး, အခီပညီတၢ်အိၣ်လၢသးပူၤဒ်လဲၣ်န့ၣ် တဘၣ်ပာ်ဘၢဘၣ်, ကစၢ်ယွၤအဲၣ်ဝဲဖဲနတဲတၢ်ဒီးလၢ တၢ်လၢဟဲထီၣ်လၢနသးပူၤ, ဒီး တဲကစၢ်ယွၤလၢ နဲၣ်ယၤတၢ် ဆူညါ, ယအဲၣ်ဒိးလဲၤဆူညါလီၤ, တၢ်လီၢ်ခံတကွၢ်လၢၤဘၣ်, နတၢ်ကိးထီၣ်ယၤ အဝဲဒၣ် မ့ၢ်မတၤလဲၣ်, နသံကွၢ်ကစၢ်ယွၤ ဒီး နသံကွၢ်ကစၢ်ယွၤကိးနံၤဒဲးကိးနံၤဒဲး, အဝဲဒၣ်ရ့လိာ်သးဒီးကစၢ်ယွၤ, ကစၢ်ယွၤကလီၣ်ဖျါန့ၢ်နၤတဆီတဆီ, အကဟဲတဆီတဆီ, ဘၣ်ဆၣ်လၢနနီၢ်ကစၢ်န့ၣ် ကဘၣ်ဟဲက့ၤသုးဘူးသးဒီးကစၢ်ယွၤ လၢတၢ်အိၣ်လၢနသးပူၤမတၤလဲၣ်န့ၣ် ဒုးသ့ၣ်ညါကစၢ်ယွၤ ကိးနံၤဒဲးကိးဂီၤကိးဟါနီၤ. အဃိန့ၣ် ဘၣ်ထွဲဒီးတၢ်ဂ့ၢ်တခါအံၤ အဲၣ်ဒိးဟ့ၣ်တၢ်ဒိလၢ အဝဲဒၣ် ဝံၡမူၤအ့လး, ဖဲ 1 ၡမူၤအ့လး ခိၣ် 16 န့ၣ်, 1 ၡမူၤအ့လး ခိၣ် 16 ဆၢဖိ 1, ဆၢဖိ 1, တဲဒ်အံၤ, ယွၤစံးဘၣ်စီၤၡမူၤအ့လး, မ့ၢ်နကသးအုးလၢစီၤစီလူးအဃိ ဆူညါဆံးယံာ်လဲၣ်. ယညိကွံာ်တ့ၢ်အီၤဒ်ကီၢ်အံၣ်စရ့လးအစီၤပၤတဂၤအသိးလံ. မ့မ့ၢ်ခဲကနံၣ်အံၤ ဟံးန့ၢ်သ့ၣ်စၤယံၤအသိတနီၤ, ဒီးလဲၤဆူဝ့ၢ်ဘ့းသလ့ဃ့ၣ်ဆူ ပှၤတဂၤလၢအမံၤမ့ၢ် စီၤယံၤၡဲ, sorry, စီၤယံၤၡဲနီၤ, စီၤယံၤၡဲအအိၣ်တက့ၢ်. အဂ့ၢ်ဒ်အံၤ, ယဃုထၢတ့ၢ်အဖိခွါတဖၣ်အကျါတဂၤလၢအကကဲထီၣ်စီၤပၤလီၤ. တၢ်လၢဝံၡမူၤအ့လးဒီး စီၤပၤစီၤစီလူးန့ၣ် နမ့ၢ်ဘၣ်ကွၢ်န့ၣ် နကတဲညါလၢအဒီဖိပၢ် လၢနီၢ်သးတပၤမ့ၢ်နီၤ, တမ့ၢ်လၢနီၢ်ခိဘၣ်, လၢနီၢ်သးတပၤကသ့ဘၣ်မနုၤလဲၣ်, အဝဲဒၣ် စီၤပၤစီၤစီလူးန့ၣ် ကဲစီၤပၤ ဒီးလိၣ် ဝံၡမူၤအ့လးဘၣ်အိၣ်ဒီးအီၤ ဒီးကနၣ်ဟုၣ်ကၠီၤ ခီပညီ ဒ်သိးပၢ် ပကတဲလၢဒ်သိးပၢ်တဂၤနီၤ ခီပညီ အန့ၣ် တၢ်လိၣ်သံကွၢ်မတၤမ့ၢ်အိၣ်ဒီး အဝဲဒၣ် စီၤပၤစီၤစီလူးဒီး ကဟဲသံကွၢ်အီၤအိၣ်နီၤ ကဲဒ်သိး တၢ်ဘၣ်မနုၤဃိလဲၣ် စီၤပၤစီၤစီလူးန့ၣ် လၢဝံၡမူၤအ့လးလဲၤဖှူအီၤနီၤ ကစၢ်ယွၤမၢဝံၡမူၤအ့လးလဲၤဖှူအီၤ လၢအခီၣ်ထံး အဃိန့ၣ် ဝံၡမူၤအ့လးန့ၣ် သူတၢ်ဆၢကတီၢ်ဒီး အဝဲဒၣ်စီၤပၤစီၤစီလူးဂၤအံၤ အဝဲဒၣ် ဘၣ်သ့ၣ်ကဖးယံာ်လံနီၤ ကန့ၢ်တတီၤဖိလံ ဒီးသူၣ်အိၣ်သးအိၣ်ဝဲနီၤ အလီၤဝဲဒ် ဘၣ်ဆၣ်ဒီးမုၢ်တနံၤလၢ စီၤပၤစီၤစီလူးန့ၣ် အဝဲဒၣ် တဒိကနၣ်ကစၢ်ယွၤကလုၢ်ဘၣ် ဒီးကစၢ်ယွၤ တဃုထၢအီၤလၢၤဘၣ် ကစၢ်ယွၤ အဲၣ်ဒိးဃုထၢစီၤပၤလၢအသီတဂၤအဃိန့ၣ် တဲဒၣ်ဝံၡမူၤအ့လးန့ၣ် ကစၢ်ယွၤတဲအီၤ မ့ၢ်နကသးအုးလၢ စီၤစီလူးအဃိဆူညါဆံးယံာ်လဲၣ် ကစၢ်ယွၤဟီဒုန့ၣ် တအဲၣ်ဒိး တၢ်လၢပမၤလိန့ၢ်ဖဲန့ၣ် ကစၢ်ယွၤတဲဝံၡမူၤအ့လးလၢ ပတုာ်ဘၣ်လံနီၤ, တဘၣ်သးအုးဃုာ်အဝဲဒၣ်လၢ စီၤပၤစီၤစီလူးတဂၤအံၤလၢၤဘၣ်, ဘၣ်ဆၣ်ဒီးလဲၤကဒီးလၢအသီ, ခီပညီကွၢ်တၢ်ဆူညါတဘၣ် ကွၢ်တၢ်လၢတၢ်လီၢ်ခံဘၣ် လဲၤဆူညါ, အဃိန့ၣ် လဲၤဒီးလဲၤဃုဝဲဒၣ်စီၤပၤစီၤဒၤဝံး, အဝဲလဲၤလၢဒုန့ၣ်န့ၣ် စီၤပၤလၢကစၢ်ယွၤကတီၤဘၣ်စၢၤလၢအဂ့ၤဒိၣ်န့ၢ်ဒံးခဲခဲတဂၤ အိၣ်ခိးလီၤဘၣ်စၢၤခိၣ်, အဃိန့ၣ်လၢနတၢ်အိၣ်မူပူၤန့ၣ် နကဘၣ်ကွၢ်ဆၢၣ်မဲာ်တၢ်ယဲလဲၣ်, နကဲတဲဒိ နကဲတၢ်အိၣ်ဖှိၣ်သရၣ်တဂၤ လၢအပူၤကွံာ် နကွၢ်လုၢ်ဒိၣ်ထီၣ်ဘၣ် ပှၤတၢ်အိၣ်ဖှိၣ်ဖိတဂၤအံၤနီၤ နသူလၢာ်ဂီၤ နတၢ်ဆၢကတီၢ်မတၤမတၤဒီး နသိၣ်လိလံာ်စီဆှံ ကိးနွံဒဲးနလဲၤလၢအဒၢး နသိၣ်လိလံာ်စီဆှံမတၤဒီး မုၢ်တနံၤ နဆၢမုၢ်လၢ်လၢအက ကဲထီၣ်တၢ်ဂံၢ်တၢ်ဘါလၢ တၢ်ဘၣ်လုၢ်ဘၣ်ဖှိၣ်လၢတၢ်အိၣ်ဖှိၣ်တၢ်ဖံးတၢ်မၤအပူၤ ဘၣ်ဆၣ်ဒီး မုၢ်တနံၤ အဝဲပာ်တီၢ်ဝဲနၤ, မ့ၢ်ဘၣ်ပာ်တီၢ်ဝဲတၢ်စူၢ်တၢ်နာ် ဟးဝဲယါန့ၣ် ဒီး ဘၣ်သ့ၣ်နသးကဘၣ်ဖှီၣ် နသးကဘၣ်ဒိၣ် တၢ်ဂ့ၢ်ကန့ၣ် ကဲထီၣ်သး ကအိၣ်ဘၣ်ဖုး ဒီး မ့တမ့ၢ်ဘၣ်ဟီဒုးလၢ တဘျီတခီၣ် ပက့ၤဆိကမိၣ်ဒီး မ့ၢ်သ့ၣ်ညါလၢညါဒီး မၤယဲၢ်န့ၣ်ဝံၤလီၤ. မ့ၢ်သ့ၣ်ညါဒီး ပှ့ၤဆိဒၢးဝံၤက့လီၤ. တဲနၤ မ့ၢ်သ့ၣ်ညါလၢညါဒီး လဲၤမၤဆိယိၤ အဝဲဒၣ်တၢ်ဂီၤဧါနီၤ, ပမ့ၢ်အိၣ်လၢကီၢ်ဆၢမတၤန့ၣ် လဲၤမၤဆိအဝဲဒၣ် တၢ်ဂီၤလၢဒ်သိးဟးထီၣ်ဟးလီၤကသ့ လဲၤဒိဆိနီၤ, ပကိးလၢ တၢ်ဂီၤဝါဧါမတၤဧါ. မ့ၢ်သ့ၣ်ညါလၢညါဒီး အဝဲဒၣ်လၢတၢ်ပၢတၢ်ပြးတပၤန့ၣ်န့ၣ် မ့ၢ်သ့ၣ်ညါလၢညါဒီး ဟ့ၣ်ခွဲးလၢပှၤဒူၣ်န့ၣ်တဂ့ၤဝံၤက့လီၤ. ဆီလီၤဆိလီၢ်ခၢၣ်သးဖဲဝံၤက့လီၤ. လၢညါမ့ၢ်သ့ၣ်ညါ မ့ၢ်သ့ၣ်ညါနီၤ, မ့ၢ်သ့ၣ်ညါထီၣ်ဆိကၠိတခါန့ၣ်ဝံၤလီၤ. မ့ၢ်သ့ၣ်ညါလဲၤတီၢ်လီၤဆိတၢ်မၤဖဲန့ၣ်ဝံၤလီၤ. မ့ၢ်သ့ၣ်ညါန့ၣ် အိၣ်ဆိအစၢၤဖဲဒဲကဝီၤပူၤ ပာ်စၢၤဝံၤက့လီၤ လၢဟဲဘၣ်လၢကီၢ်ချၢ. မ့ၢ်သ့ၣ်ညါညါန့ၣ် စူးပာ်စၢၤဆိက့လီၤဒီး ခဲဒုးပှ့ၤဒၢးန့ၣ်လံ. မ့ၢ်ဧါ. တၢ်တဒူၣ်အံၤန့ၣ် အလီၤဂာ်ဒ်သိး စီၤပၤစီၤစီလူး, အဝဲဒၣ်နကသးအုးလၢ စီၤစီလူးအဃိ ဆူညါဆံးယံာ်လဲၣ်. ကစၢ်ယွၤန့ၣ် အဲၣ်ဒိးမၢဒၣ်လၢ နခါတခီဒီး ကွၢ်တၢ်ဆူညါဒီးလဲၤဃုဝဲဒၣ်စီၤပၤစီၤဒၤဝံး. ပကဖးလၢမုၢ်ကသရၣ်ပီလူးကွဲးဟ့ၣ်ဟ့ၣ်ဘါဝဲဒၣ်န့ၣ် တဲဒၣ်မ့မ့ၢ်သးဝဲန့ၣ် သးတကွၢ်တၢ်လၢတၢ်လီၢ်ခံဘၣ်, သးကွၢ်တၢ်လၢဆူညါ, လၢဒ်န့ၣ် တၢ်လၢကစၢ်ယွၤကိးသးန့ၣ် သးသ့ၣ်ညါလီၤတံၢ်လံအဃိန့ၣ် သးကလဲၤလိၤလိၤလီၤ. အဃိန့ၣ် တၢ်လၢအပူၤကွံာ်လၢန အဝဲဒၣ်မ့ၢ်သ့ၣ်ညါမၤယဲၢ်ကၢအံၤဝံၤလီၤခါန့ၣ်န့ၣ် အဝဲဒၣ်နမၤပတုာ်ယၤဘၣ်လံတဂီၤညါအံၤနီၤ, အဝဲဒၣ် တဘၣ်သးအုးဃုာ်ဒီးတၢ်တခါန့ၣ်လၢၤဘၣ်, တဘၣ်အိၣ်မူလၢတၢ်လၢအပူၤကွံာ်ခါန့ၣ်ဘၣ်နီၤ, ပတုာ်ဂဲၤဆၢထၢၣ် ကွၢ်တၢ်လၢဆူညါ, ဒီးဃ့လၢကစၢ်ယွၤကနဲၣ်နၤကျဲ, ဃ့လၢကစၢ်ယွၤကဆှၢနၤ, တဘၣ်ပျဲဝဲဒၣ် မုၣ်ကီၤလံၢ်မၤတံာ်တာ်ဝဲဒၣ်နခိၣ်နူာ်တၢ်ဆိကမိၣ်ဘၣ်ထွဲဒီးတၢ်လၢအပူၤကွံာ်လၢၤဘၣ်. ခဲအံၤန့ၣ် ဂဲၤဆၢထၢၣ် ဒီးဆဲးလဲၤဆူညါ, ဒီးသံကွၢ်ကစၢ်ယွၤတၢ်လၢ နအဲၣ်ဒိးလီၣ်ဖျါယၤခါဆူညါ, ဘၣ်မနုၤဃိလဲၣ် တၢ်လၢခါဆူညါန့ၣ်န့ၣ် ဂ့ၤဒိၣ်န့ၢ်ဒံးခဲခဲအိၣ်ခိးလီၤဘၣ်စၢၤနခိၣ်, နတဲကစၢ်ယွၤ ယ ready လံ, ယ ready လံ, ယတၢ်သးအုးလၢစီၤစီလူး မ့ၢ်ယတၢ်သးအုးလၢတၢ်ဂ့ၢ်တခါန့ၣ်န့ၣ် ယပတုာ်လံ. လၢခဲခဲန့ၣ် နတဲကစၢ်ယွၤလၢ ယ ready လံ လၢယကလဲၤဃုစီၤပၤစီၤဒၤဝံးလီၤ. ခီပညီစီၤပၤစီၤဒၤဝံးန့ၣ် ဂ့ၤဒိၣ်န့ၢ်ဒံးစီၤပၤစီၤစီလူး, ခီပညီတၢ်လၢအိၣ်လၢနမဲာ်ညါလၢခိးလီၤနခိၣ်လၢကစၢ်ယွၤအဲၣ်ဒိး မၢနလဲၤဆူညါလိၤလိၤဒီးထံၣ်န့ၢ်အီၤန့ၣ်န့ၣ် ဂ့ၤဒိၣ်န့ၢ်ဒံးတၢ်လၢ နသူၣ်အုးသးအုးထွဲတၢ်ဂ့ၢ်တၢ်ကျိၤ အဝဲဒၣ်လၢနတၢ်အိၣ်မူပူၤခဲခဲအံၤ. အဃိန့ၣ် နီၣ်ဂံၢ်တၢ ကွၢ်တၢ်လၢတၢ်လီၢ်ခံလၢာ်တဂ့ၤ, ခံ ကွၢ်တၢ်ဆူညါ, သၢ အဝဲဒၣ် ကစၢ်ယွၤ တၢ်ကိးထီၣ်နၤမ့ၢ်မတၤလဲၣ်ဒီး ဆဲးလဲၤအီၤလိၤလိၤ, ဟဲက့ၤဒၣ်လၢကစၢ်ယွၤခီၣ်ထံး ရ့လိာ်သးဒီးကစၢ်ယွၤ သံကွၢ်က့ၤကစၢ်ယွၤ, တဘၣ်အိၣ်မူလၢ the past အိၣ်မူလၢတၢ်လီၢ်ခံလၢၤဘၣ်, အိၣ်မူလၢဆူညါဒီး လဲၤအီၤလိၤလိၤကျဲတဘိန့ၣ်လၢကစၢ်ယွၤကိးထီၣ်နၤ, တဂီၤညါအံၤ တၢ်ဟ့ၣ်ဟ့ၣ်ဘါဖုၣ်ကိာ်, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်, ဒီးမ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး.